တနံၤညါအံၤ သလ့ၤလါထီၣ်ဝဲဒၣ် 7 သီ, လၢအမ့ၢ်ဝဲဒၣ် မုၢ်လ့ၣ်ဧိၤ, မ့ၢ်လၢကလီၤဝါဟီဒ်န့ၣ် အဝဲလါ December 25 သီ, 2025 အံၤ, ပှၤတနီၤဒုးမၤ Christmas မး တနံၤညါ တဲဝဲဒၣ်လၢခရံာ်အိၣ်ဖျဲၣ်မုၢ်နံၤ, မ့မ့ၢ်လၢ အဝဲဒၣ်ခရံာ်အိၣ်ဖျဲၣ်မုၢ်နံၤမး တဲန့ၣ်မးနီၤ. အဃိန့ၣ်ဒီး တနံၤညါဒုး သလ့ၤလါထီၣ် 7 သီ, အမ့ၢ်ဝဲမုၢ်လ့ၣ်ဧိၤမးနီၤ. တနံၤညါဒုး ယတဲသုတၢ်ဂ့ၢ်လၢကလီၤဆီလၢအဂၤဒီး လီၤထူလီၤဆီဝဲကတဲပၠးသုဘၣ်ဃးလၢကီၢ်ပယီၤ အတၢ်ဃုထၢဒုးဘူးထီၣ်လံမး လၢတနွံညါန့ၣ် လၢပယီၤကီၢ်န့ၣ် ပှၤကမၤတၢ်ဃုထၢ လၢပအိၣ်ဒုးပတဲမးလၢကဘၣ်ဝဲဒၣ်လၢ 28 သီမးနီၤ, လါ December 28 သီန့ၣ် လၢပအိၣ်ဘၣ်ဝဲ လါ December 28 သီန့ၣ် ကဘၣ်ဝဲဒၣ်လၢ မုၢ်ဒဲးန့ၣ်, ကဘၣ်လၢမုၢ်ဒဲးဒီး ကီၢ်ပယီၤန့ၣ် ကမၤတၢ်ဃုထၢမးနီၤ. အဃိန့ၣ်ဒီး ယကတဲပၠးဝဲဒၣ် တၢ်ဃုထၢဘၣ်ဃးလၢ အဝဲယကွၢ်က့ၤလၢယိၤအတၢ်ကစီၣ်ဒီးတဲဝဲဒီး အဲၣ်ဒိးတဲပၠးထီၣ်သုတစဲးတမှဲၤမး. အဝဲန့ၣ်ဒီး နမ့ၢ်ကွၢ်က့ၤလၢယသးလၢ UN ယကပၠးသုမးနီၤ, UN အဝဲဒၣ် UN ပှၤဘၣ်ဃးလၢ human right မး လၢ human right အဝဲအိၣ်ဖှိၣ်ဘၣ်ဃးတဲသကိးလၢကီၢ်ပယီၤတၢ်ဂ့ၢ်န့ၣ် အဝဲတဲဝဲ ကီၢ်ပယီၤန့ၣ် ကဲဝဲကီၢ်တဘ့ၣ်လၢခဲအံၤ ဘၣ်ဖးနးညါမး တဲဝဲ, အဲၣ်ဒိးတဲဝဲလီၤဆီဒၣ်တၢ်လၢကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဖးနးညါပှၤကမျၢၢ်သ့ၣ်တဖၣ်န့ၣ် ဘၣ်အိၣ်လၢတၢ်ဘၢၣ်စၢၤန့ၣ် တဲဝဲ, မ့ၢ်ကွၢ်လၢသုးတပၤဒီး မၤကမၣ်တၢ်သိၣ်တၢ်သီတကန့ၣ် မၤပာ်ထၢဝဲဒၣ် human right တၢ်ရဲၣ်တၢ်ကျဲၤဝဲဒၣ်, မ့ၢ်ကွၢ်ကဒီးလၢပှၤထီဒါ ပယီၤသုးတပၤဒီး မၤကမၣ်ဝဲ human right အခီမီကလုာ်ဂ့ၤဝဲတၢ်ခွဲးတၢ်ယာ်, တဲဝဲဒၣ်ပှၤခံဒူၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် တဲဝဲ မၤတၢ်ကမၣ်ခံဒူၣ်လၢာ်လီၤ. မ့ၢ်ကွၢ်လၢသုးတပၤဟီန့ၣ် တဲဝဲဒၣ်လၢသုးတၢ်လီၢ်တနီၤနီၤလၢ တၢ်ဃုထၢခဲခဲန့ၣ် ပှၤသုးသ့ၣ်တဖၣ်ဟီဒ်န့ၣ် တၢ်လီၢ်တနီၤလၢပှၤမ့ၢ်တက့ၤဟ့ၣ်မဲဘၣ်န့ၣ် လၢသုးဟီၣ်ကဝီၤရၢန့ၣ် ပှၤမ့ၢ်တဟ့ၣ်မဲဘၣ်န့ၣ် ခီမီန့ၣ် အဲၣ်ဒိးဖီၣ်ဝဲ အဲၣ်ဒိးအီၣ်လီၤဝဲ မၤဝဲန့ၣ်အိၣ်ဒီး ဖဲတၢ်မၤဝဲတၢ်ဃုထၢတဝီညါဟီဒ်န့ၣ် လၢသုးအတၢ်လီၢ်တနီၤနီၤန့ၣ်ဒီး ပှၤမ့ၢ်ထီဒါဟီဒ်ဒီး အဝဲ ဖီၣ်ဝဲဒၣ်ဟံးဝဲဒၣ်အရ့ယါန့ၣ်မးနီၤ, အဝဲန့ၣ်ဟံးဝဲဒၣ်အရ့ယါန့ၣ် အနီၢ်ကီၢ်န့ၣ် ပမ့ၢ်ကွၢ်လၢ democracy ဒ်သိးလၢကီၢ်မုၢ်နုာ်အကိးဝဲဒၣ်လၢကမျၢၢ်ပပြးသနူန့ၣ် တၢ်ဃုထၢန့ၣ် တၢ်ဃုထၢန့ၣ် ပှၤမၤတၢ်ဃုထၢ နာ်က့ဒီးနမ့ၢ်တကးဘၣ် နထီဒါအီၤသ့ ဘၣ်ဆၣ်န့ၣ် တဘၣ်ထီဒါလၢ တၢ်မၤသံမၤဝီလၢတၢ်ကူၣ်သံကူၣ်ဆါန့ၣ် နတဟ့ၣ်ဝဲခွဲးအဒိ နပာ်ဖျါတၢ်ထံၣ် တၢ်ဃုထၢတဝီညါ ယတူၢ်လိာ်ဘၣ် နမၤသ့ယါန့ၣ် နမ့ၢ်အဲၣ်ဒိးမၤမၤသ့ ဘၣ်ဆၣ်နာ်က့န့ၣ် တဘၣ်မ့ၢ်လၢတၢ်မၤသံမၤဝီလိာ်သးန့ၣ် ဒ်သိးလၢ ပယီၤသုးတခီပၤဒီးခဲန့ၣ်ဒ်သိးလၢ အဲၣ်ဒိးတဲလၢနမ့ၢ်ထီဒါတစဲးတမှဲဒၣ်န့ၣ် တသ့ဘၣ်မး နဘၣ်တူၢ်လိာ်ယါန့ၣ်ဧါ. ဒီးမ့ၢ်က့ၤကွၢ်ကဒါက့ၤဒီးလၢ ပှၤလၢအထီဒါဝဲဒၣ်ပယီၤသုးတဖၣ်နာ်က့န့ၣ် လၢတၢ်ဃုထၢတဝီညါန့ၣ် ပှၤမ့ၢ်လဲၤဟ့ၣ်မဲမ့ၢ်ဂ့ၤ ပှၤမ့ၢ်လဲၤပၣ်ဃုာ်ပၣ်ဂီၢ်လၢတၢ်ဃုထၢတဝီညါန့ၣ် အဲၣ်ဒိးဟံးန့ၢ်ဝဲအရ့က့ၤ အဲၣ်ဒိး ပတဲလဲၣ် ပှၤလၢပၣ်ဃုာ်ပၣ်ဂီၢ်န့ၣ် မ့ၢ်ချ့မ့ၢ်ဒါန့ၣ် ကဖီၣ်ဝဲဒၣ် ကအီၣ်လီၤဝဲဒၣ် အခီမီန့ၣ် ကမျၢၢ်သ့ၣ်တဖၣ်န့ၣ် အိၣ်လၢတၢ်ဘၢၣ်စၢၤန့ၣ် ဖးနးညါမး အခီမီန့ၣ် ကမျၢၢ်လၢအအိၣ်ဝဲဒၣ်လၢပှၤပူထီၣ်လီထီၣ်ဝဲဒၣ်သုးသ့ၣ်တဖၣ်န့ၣ် ပှၤထီဒါဝဲသုးသ့ၣ်တဖၣ် ဟီၣ်ကဝီၤသ့ၣ်တဖၣ်နာ်က့န့ၣ် နးတချုးက့လီၤ. မ့ၢ်လဲၤဟ့ၣ်မဲအီၤဒီး ပှၤကဖီၣ်ဧါ ပှၤကစၢဧါ မ့ၢ်ပှၤကမၤယါလဲၣ်သ့ၣ်ညါဘၣ် မျိုးမျိုး မ့ၢ်ဧါ. အဃိန့ၣ် ကဲထီၣ်ကဒါခဲတခါက့လီၤဒၣ်ဝဲန့ၣ် မ့ၢ်တလဲၤဟ့ၣ်မဲဘၣ်ဒီးတမျိုး လဲၤဟ့ၣ်အီၤဒီးတမျိုးမ့ၢ်ဧါ. အခီမီ ပှၤခံဒူၣ်အံၤန့ၣ် အတကဲးလိာ်သးဘၣ် မ့ၢ်တဲလၢပှၤသုးတဒူၣ်ဒီး ပှၤလၢအထီဒါသုးတဒူၣ် ပှၤခံဒူၣ်တသုးလီၤ. အဃိန့ၣ် အဝဲတဲဝဲဒၣ်လၢ ခီမီန့ၣ် ကတဲဝဲဒၣ်လၢကီၢ်ပယီၤထံဖိကီၢ်ဖိဒၣ်န့ၣ် မ့ၢ်ပှၤတဒူၣ်လၢအတၢ်ဘူၣ်ချံဖးတဂ့ၤဘၣ်ညါ တဲဝဲဒၣ်ခီမီ အိၣ်ဘၣ်လၢပှၤခံဒူၣ်အံၤန့ၣ် ပှၤခံဒူၣ်လၢအမၤကမၣ်ဝဲဒၣ် ကလုာ်ဂ့ၢ်ဝီတၢ်ခွဲးတၢ်ယာ်ခံဒူၣ်လၢာ်လီၤမး တဲဝဲဒၣ်န့ၣ်မးနီၤ. အနီၢ်ကီၢ်လၢပယီၤသုးမၤဝဲတၢ်စိတၢ်ဃုထၢတဝီညါန့ၣ် နမ့ၢ်တကးဘၣ်ဒီး နမ့ၢ်တတူၢ်လိာ်ဘၣ်ဒီး နတလဲၤဟ့ၣ်မဲဘၣ်ဒီးဝံၤ မ့ၢ်ဧါ. ခီမီအလီၢ်တအိၣ်လၢ နမ့ၢ်တူၢ်လိာ်အီၤဒုဒီး နလဲၤဟ့ၣ်မဲဒီးဝံၤလီၤမး. အခီမီအလီၢ်တအိၣ်လၢနကဘၣ်ထီဒါလိာ်သးတုၤလၢနကဘၣ်ဖီၣ်ပှၤ နကဘၣ်စၢပှၤယါန့ၣ် အတအိၣ်ဘၣ်မး. တၢ်ဘၣ်န့ၣ်ကဲဝဲတၢ်မၤကမၣ်ဝဲဒၣ် အဝဲန့ၣ်ကလုာ်ဂ့ၢ်ဝီခွဲးယာ် human right နီတဂၤတဂၤ အတၢ်ခွဲးတၢ်ယာ်ဒၣ်ဝဲန့ၣ် မၤကမၣ်ဝဲလီၤမး. ခီမီန့ၣ် ပမ့ၢ်ကွၢ်ဂၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲဒ်အတဲဝဲပိၢ်န့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် အအၢသီဒ်သိးပယီၤသုးအံၤလီၤ. ပယီၤသုးနာ်က့န့ၣ် အၢသီဒ်သိးပှၤလၢအထီဒါအီၤသ့ၣ်တဖၣ်လီၤမး အဝဲတဲဝဲယါန့ၣ် ဒီးတဲဝဲဒီဒူၣ်မး ခီမီန့ၣ် အဝဲန့ၣ်ဒီးလၢတၢ်ဃုထၢတဝီညါဃီဒုန့ၣ် တၢ်ဃုထၢတဝီညါဒီး အဝဲလဲၤလၢကီၢ်မုၢ်နုာ်တနီၤဒုတတူၢ်လိာ်ဘၣ် နာ်က့ယသးလၢ အဝဲဒၣ်လၢပယီၤ တမူတကိးသ့ၣ်တဖၣ်ဒုတူၢ်လိာ် ယသးလၢ Russia မ့ၢ်တရူးမ့ၢ်ဒုတၢ်တူၢ်လိာ်လီၤမး. အဝဲန့ၣ်န့ၣ် လၢတၢ်ဃုထၢတဝီညါန့ၣ် ပျးဝဲဒၣ်ဟ့ၣ်ဝဲဒိယါအံၤန့ၣ် ဖဲတခါလၢပာ်ဖျါထီၣ်ဝဲန့ၣ် တၢ်ဃုထၢတဝီညါအံၤန့ၣ် အခီမီန့ၣ် တၢ်ဃုထၢန့ၣ် ပှၤကမၤတၢ်ဃုထၢလၢကီၢ်ဒီတဘ့ၣ်, ကီၢ်ဒီတဘ့ၣ်န့ၣ် တၢ်ဃုထၢန့ၣ် 28 သီန့ၣ် ကမၤဖဲ December 28 သီန့ၣ်မးနီၤ. အဝဲဒၣ် 28 သီဒီး တၢ်လီၢ်လၢအိၣ်လီၤလုၢ်လီၤတဲာ်သ့ၣ်တဖၣ်န့ၣ် အဝဲဒၣ် တၢ်ကမၤအီၤလၢ အဝဲဒၣ် လါ January 11 သီ, ဒီး လါ January ဆံသီခီမီ တၢ်လီၢ်လၢအိၣ်လီၤလုၢ်လီၤတဲာ်လၢအဝဲပှၤမၤတၢ်ဃုထၢတန့ၢ်ဘၣ် မ့ၢ်ဂ့ၤတၢ်ဂ့ၢ်ကီအိၣ်တခါခါမး နာ်က့ဒီးလၢ အဒိ လၢ 25 သီ လၢလါ December 25 သီန့ၣ် ဘျီတၢ်ဃုထၢမ့ၢ်ဧါ, တၢ်ဃုထၢအိၣ်ဝဲဒၣ်လၢဟီၣ်ကဝီၤပူၤဝဲန့ၣ် အဒိတၢ်ဂ့ၢ်ကီမ့ၢ်အိၣ်ဒီး ဒ်လဲၣ်ဒ်လဲၣ်တၢ်ဂ့ၢ်ကီတဘျီန့ၣ် တၢ်ဃုထၢန့ၣ် တၢ်ဂ့ၢ်ကီအိၣ်မး, လၢပှၤမၤတၢ်ဃုထၢ တၢ်ဃုထၢဆၢကတီၢ်နံၤန့ၣ် အမၤတၢ်ဃုထၢန့ၣ် တၢ်ဃုထၢတနံၤန့ၣ် အဒိဟဲကဲထီၣ်သးလၢပှၤမ့ၢ်မၤတၢထီၣ်တၢလီၤမ့ၢ်ဂ့ၤ, အကဲသိးလၢထံကီၢ်တနီၤလၢပှၤမၤတၢ်ဃုထၢတနံၤန့ၣ် ဟဲကဲထီၣ်သးလၢမူခိၣ်စူၤကလံၤဟဲ ကဲသိးလၢထံဒိၣ်မ့ၢ်ဂ့ၤ, ကဲသိးလၢ တၢ်ဂ့ၢ်ကီမ့ၢ်အိၣ်ယါန့ၣ်ဃီဒုန့ၣ် လၢအဝဲန့ၣ်အီၤဒုန့ၣ် လၢတၢ်ဃုထၢတနံၤန့ၣ် ပှၤမၤလံဘၣ်ဆၣ်သနာ်က့ခီဖျိတၢ်ဂ့ၢ်ကီဟဲပၢၢ်ထီၣ်အဃိန့ၣ်ဒီး တၢ်ကမၤအီၤလၢ 25 သီ လၢလါ January 25 သီ အခီမီန့ၣ် တၢ်ဃုထၢန့ၣ် အိၣ်ဝဲသၢတီၤ အခီမီန့ၣ် ပယီၤန့ၣ် တၢ်ရဲၣ်တၢ်ကျဲၤဝဲန့ၣ် ဖးက့ၤညါမး အခီမီန့ၣ် 28 သီန့ၣ် မၤလၢကီၢ်ဒီတဘ့ၣ်, အဝဲန့ၣ် 28 သီန့ၣ် မၤကီၢ်ဒီတဘ့ၣ်, အဝဲလါ December 28 သီမးနီၤ, ဒီးလၢ 11 သီဒုန့ၣ် ပှၤ 28 သီဒု မၤတသ့ဘၣ်နၤ, 28 သီမၤတသ့ဘၣ်အဃိန့ၣ်ဒီး အဝဲန့ၣ် ပှၤလၢမၤလၢ 28 သီတသ့ဘၣ်န့ၣ် မၤက့ၤလၢ 11 သီ, မၤက့ၤလၢ January 11 သီ, မၤ 11 သီမ့ၢ်ဧါ 11 သီပူၤန့ၣ်, အဒိ 11 သီနံၤန့ၣ် မၤ 11 သီနံၤမ့ၢ်ဂ့ၤ ပှၤလၢအမၤ 28 သီနံၤမ့ၢ်န့ၣ် လၢမုၢ်နံၤလၢအမၤတၢ်ဃုထၢဝဲန့ၣ် မ့ၢ်ကဲထီၣ်လၢပှၤပာ်ပူထီၣ်လီၤတၢ်ပှၤလၢအမၤတၢထီၣ်တၢလီၤတၢ်န့ၣ် မ့ၢ်လဲၤမၤဆူးမၤစဲးဒီးပှၤလဲၤဟ့ၣ်မဲတဘူၣ်ဘၣ်မ့ၢ်ဂ့ၤ, လၢပှၤလဲၤမၤပိၢ်ထီၣ်ဘီမ့ၢ်ဂ့ၤ တၢ်ဂ့ၢ်ကီမ့ၢ်တခါတခါအီၤဒုဒီး အဝဲန့ၣ်အီၤဒုန့ၣ် ဘၣ်က့ၤမၤကဒါလၢ 25 သီဒီးမးန့ၣ်, အခီမီန့ၣ်ဒီး အဝဲဟံးဃာ်ဝဲခီၣ်တဃာ်ယဲန့ၣ်မးနီၤ, အဝဲအီၤဒုန့ၣ် တၢ်ဃုထၢ, ဒီးမ့မ့ၢ်လၢတၢ်ဃုထၢတဝီညါအီၤဒုန့ၣ် party ခီမီတၢ်အဝဲထံရူၢ်ကီၢ်သဲးကရၢလၢအနုာ်လီၤဝဲတၢ်ဃုထၢတဝီညါအံၤန့ၣ် အနုာ်လီၤခီၣ်ရ့သးမး နုာ်လီၤခီၣ်ရ့သး နုာ်လီၤပြၢတဝီညါန့ၣ် party ကလၢာ်ကၠီပျီန့ၣ် အိၣ်ဝဲဒၣ် 57 party, 57 party, အိၣ်ဝဲဒၣ် 57 party ဒီး party လၢ အအိၣ်ဒီးပှၤလၢ ပတဲလဲၣ် အိၣ်လၢအပှဲၤလၢဆှၢလီၤဝဲဒၣ် နမ့ၢ်ကွၢ်လၢ တၢ်ဃုထၢန့ၣ် အိၣ်ဝဲဒၣ်ဒီးကိးလီၤဝဲကိးလၢတၢ်ဃုထၢဟီၣ်ကဝီၤအိၣ်မး ယပျးလၢဟီၣ်ခိၣ်ဝဲလၢပူၤကွံာ်အိၣ်လံ နာ်က့တပျးလၢၤဘၣ်. အဝဲဒၣ်တၢ်ဃုထၢဟီၣ်ကဝီၤန့ၣ် ခီမီန့ၣ် party လၢအအိၣ်ဒီးပှၤလၢဆှၢလီၤဝဲဒၣ်လၢတၢ်လီၢ် တုၤလၢတၢ်လီၢ်ကိးတီၤဒဲးန့ၣ် အိၣ်ဝဲဒၣ်ဃု party မးနီၤ ဃု party ဒီးတၢ်ဂ့ၢ်တဖၣ်အံၤပှၤတဲလၢအပူၤကွံာ်လံဒီး ယတဲလၢအပူၤကွံာ်လံနာ်က့တပျးလၢၤဘၣ်. အဝဲဒၣ်ဃု party မး ဃုအဝဲတၢ်ထံရူၢ်ကီၢ်သဲးဃုကရၢမးနီၤ ဒီးပှၤနုာ်လီၤဝဲထံရူၢ်ကီၢ်တၢ် ပှၤနုာ်လီၤဝဲ party, party လၢအနုာ်လီၤဝဲဒၣ်တၢ်ဃုထၢမ့ၢ်ဂ့ၤလၢတကခီၣ်ရ့သးတဝီညါန့ၣ် party ခဲလၢာ်ကၠီပျီန့ၣ် 57 party မးနီၤ 57 party ဒီး party တနီၤနီၤဒုဒီး အတနုာ်လီၤဘၣ်. Party တနီၤနီၤလၢအတတူၢ်လိာ်ဝဲဒၣ်တၢ်ဃုထၢဒီးသ့ၣ်တဖၣ်ဒီးတနုာ်လီၤဝဲသိးလၢ NLD party မ့ၢ်ဂ့ၤ party အိၣ်တဘျုးခါမးလၢအတနုာ်လီၤဘၣ်မးနီၤ ဒီးမ့မ့ၢ် party လၢအနုာ်လီၤခဲလၢာ်ကၠီပျီဒီးဝဲဒၣ် 57 party, 57 party ဒီး party လၢအိၣ်ဒီးပှၤလၢကဆှၢလီၤဝဲဒၣ် ကဆှၢလီၤဝဲဒၣ်လၢကဟ့ၣ်ဝဲတၢ်ဃုထၢ ကနုာ်လီၤဟံးဝဲတၢ်ဃုထၢန့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ်ဃု party, ဃု party ဒီးအဝဲန့ၣ်အိၣ်ဒီးပှၤလၢ ကနုာ်လီၤဝဲလၢတၢ်လီၢ်ကိးတီၤဒဲးလီၤ. ကနုာ်လီၤခီၣ်ရ့သးကတီၢ်ကတီၢ်လီၤမးနီၤ. နာ်က့ party လၢအဂၤသ့ၣ်တဖၣ်အီၤဒ်န့ၣ် ပတဲမးလၢ party 51 party န့ၣ် အပှၤတအိၣ် အပှၤစှၤအဃိဒီး နုာ်လီၤဝဲလၢကစၢ်ဟီၣ်ကဝီၤဒၣ်ဝဲ အဒိမ့မ့ၢ်ယသးပှၤကညီဒီး နုာ်လီၤဖဲကစၢ်ဟီၣ်ကဝီၤန့ၣ် ခီၣ်ရ့သးဖဲကစၢ်ဟီၣ်ကဝီၤန့ၣ် မ့ၢ်န့ၣ်ဧါ. မ့မ့ၢ်လၢ ပှၤလၢအ party ဆံးသ့ၣ်တဖၣ်န့ၣ် နုာ်လီၤဝဲလၢဟီၣ်ကဝီၤလၢကစၢ်အိၣ်ဘူးအိၣ်ဘူးလၢဆှၢလီၤပှၤန့ၣ်လီၤမး. တမ့ၢ်လၢဆှၢလၢကီၢ်ဒီတဘ့ၣ် ထံကီၢ်ဒီတဘ့ၣ်အပတီၢ်ဒုးမၤဝဲတထီၣ်ဘးဘၣ်မးနီၤ. Party လၢအဆံးသ့ၣ်တဖၣ်န့ၣ် န party ခဲခဲလၢဆှၢလီၤပှၤလၢကီၢ်ဒီတဘ့ၣ်အပတီၢ်န့ၣ်န့ၣ် ဃု party မးနီၤ. အဝဲန့ၣ်မ့ၢ်တၢ်တခါလၢအဝဲပာ်ဖျါထီၣ်ဝဲဒီး ဒ်သိးပှၤအဂၤသ့ၣ်ညါသိးလီၤ တၢ်ဃုထၢတဝီညါအံၤန့ၣ် party မ့ၢ်အလဲၤနၢဂ့ၤဆူဂ့ၤန့ၣ် အခီမီန့ၣ် အိၣ်ဒံးတၢ်တၢ်လၢ သုးအစုပူၤလီၤ. ဘၣ်ဆၣ်တၢ်လၢအလဲၤထီၣ်လဲၤထီသ့သ့တခါန့ၣ် party မ့ၢ်အလဲၤအီၤဒုန့ၣ် အဝဲမ့ၢ်အကကဲထီၣ်က့ၤကီၢ်ခိၣ်ဧါ, မ့တမ့ၢ်အီၤဒီး အဝဲကစံၣ်လီၤကွံာ် အဝဲကအိၣ်ပှ့ၤလီၤဒီးန့ၣ်မ့ၢ် ပှၤကတီၣ်ထီၣ်က့ၤကီၢ်ခိၣ်လၢအသီအီၤဒု ပတဲတဘၣ်ဘၣ်. မ့တမ့ၢ်အီၤဒုဒီး အဝဲကကဲသုးခိၣ်ကျၢၤ ဘၣ်ဆၣ်သနာ်က့န့ၣ် ကီၢ်ခိၣ်လၢပှၤထီၣ်တဂၤအီၤဒုန့ၣ် ကဘၣ်မ့ၢ်လၢကမျၢၢ်ဃုထၢထီၣ် ခဲခဲန့ၣ် ပယီၤကီၢ်န့ၣ် အကီၢ်ခိၣ်အိၣ်မး ကီၢ်ခိၣ်ပတြီၤဝဲန့ၣ်အီၤဒု တမ့ၢ်လၢအဝဲဒၣ်ကမျၢၢ်ဃုထၢထီၣ်ဘၣ်တယၤ အဃိန့ၣ်ဒီးအဝဲန့ၣ် တၢ်ဆီတလဲဒုကအိၣ်ဒၣ်ဃီမး တၢ်ဆီတလဲကအိၣ်ထီၣ်ဒီးလၢခံလၢလာ်န့ၣ် ခီမီခါဆူညါဒီး တၢ်ဃုထၢမ့ၢ်ဝံၤလီၤဒုဒီး ပှၤမ့ၢ်လဲၤအိၣ်ဖှိၣ်လၢကီၢ်တဘ့ၣ်တဘ့ၣ်ပတီၢ်ဒုန့ၣ် အဒိပှၤလဲၤကဲကီၢ်ခိၣ်တၢ်လဲၤဝဲသ့လဲၤဝဲလၢပဒိၣ်ကၢၢ်စးန့ၣ်လံမးယၤ အဝဲန့ၣ်မ့ၢ်တၢ်တခါလၢ အဝဲန့ၣ် ပကဘၣ်ခိးကွၢ်က့ၤခါဆူညါမးနီၤ အဝဲန့ၣ် အဝဲတဲဝဲတၢ်ဂ့ၢ်တဖၣ်အံၤမး ဒီဒူၣ်ဒီထၢညါမး ဒီး အတမံၤဂ့ၤတမံၤဂ့ၤဒုန့ၣ် ပတဲလဲၣ် ကီၢ်ပယီၤတၢ်ဃုထၢဒု အတမ့ၢ်လၢအကလဲၤသးဘျ့ဘျ့ အဝဲလဲၣ် တမ့ၢ်လၢပှၤကတူၢ်လိာ်ကိးဂၤဒဲးဘၣ် ဘၣ်ဆၣ်သနာ်က့ဒီး နမၤတဘၣ်ဘၣ်မး ခီမီန့ၣ် ပှၤတၢ်စိတၢ်ကမီၤအိၣ်မးနီၤ အဝဲဒၣ် အဝဲန့ၣ် အဝဲပျးဝဲဒိယသိးပှၤလၢ ဖဲအပူၤကွံာ်န့ၣ် ပှၤလၢအထီဒါဝဲဒၣ် ပှၤလၢအထီဒါဝဲဒၣ်တၢ်ဃုထၢန့ၣ် ပဝဲ party မ့ၢ်လဲၤပှဲၤဖီၣ်အီၤချုးဒီး တဲဝဲဒၣ်တၢ်စံၣ်ညီၣ်န့ၣ် တဂၤန့ၣ် ဘၣ်ဝဲဒၣ်ဆူး42 နံၣ်တုၤလၢ49 နံၣ်မး ယဆိကမိၣ်န့ၣ် ပှၤသ့ၣ်တဖၣ်န့ၣ် အဒုန့ၣ် အတၢ်ကမၣ်ကဖးဒိၣ်ညါမး ငိၢ်လဲၣ် နမ့ၢ်ကွၢ်လၢအပူၤကွံာ်န့ၣ် တဲတဘျီလၢဘၣ်ဃးလၢ တၢ်စံၣ်ညီၣ်ဝဲတဝီညါအံၤန့ၣ် ပှၤလၢအထီဒါဝဲတၢ်ဃုထၢန့ၣ် ဝဲလၢ ဒိးန့ၢ်သးလၢနထီဒါတၢ်ဃုထၢပတီၢ်မ့ၢ်နီၤ, နဃုထီဒါပတီၢ်မ့ၢ်ထီဒီး နတၢ်စံၣ်ညီၣ်ဒိလီၤဒီး နမ့ၢ်ထီဒါဝဲတၢ်ဃုထၢပတီၢ်တုၤလၢ်လၢ်လၢနမ့ၢ်မၤသံမၤဆါပှၤမ့ၢ်ဂ့ၤ, နမ့ၢ်လဲၤမၤပိၢ်ထီၣ်တၢ်ဂ့ၤန့ၣ် အဝဲန့ၣ် ပတီၢ်တုၤလၢတၢ်မၤ ကီမၤသံနၤသ့မး, ကီမၤတၢ်စံၣ်ညီၣ်ပတီၢ်တုၤလၢ မၤသံ မ့မ့ၢ်လၢ နလဲၤကၠီဒီးလံာ်တဘ့ၣ် ခီမီနကၠီဒီးလံာ်တဘ့ၣ်ဒီးနပာ်ဖျါအံၤတတူၢ်တၢ်ဃုထၢန့ၣ် အဝဲန့ၣ်တၢ်စံၣ်ညီၣ်လဲၤတမျိုးလီၤမးယၤဒ် အဝဲန့ၣ်ဒ်သိးဘၣ်. အဃိန့ၣ်ဒီး တမံၤတမံၤဂ့ၤဒုး ပယီၤကီၢ်ဒုးန့ၣ် တၢ်ဆီတလဲအိၣ်လီၤတံၢ်လီၤမး, ဝဲလၢ 2026 ဒုးပတဲမးလၢအပဒိၣ်ကအိၣ်ထီၣ်, ပဒိၣ်ကအိၣ်ထီၣ်ဒီးတၢ်ဆီတလဲကအိၣ်ဒီဒူၣ် ဒီးပဒိၣ်ဒုးပှၤတတူၢ်လိာ်ဂ့ၤ တတူၢ်လိာ်ဂ့ၤ, ကီၢ်မုၢ်နုာ်တူၢ်လိာ်တူၢ်လိာ်တၢ်ဂ့ၢ်ကီတအိၣ်ဘၣ်မး လဲၤလၢကီၢ်မုၢ်နုာ်ဖိန့ၣ် အိၣ်ဒၣ်အယီၤဆါ democracy, တၢ်လၢ democracy န့ၣ် အကဲထံကီၢ်တဘ့ၣ် ယတဲထီဘိလီၤ တၢ်လၢကမျၢၢ်ပြးပြးသနူန့ၣ် ကိးလီၤဝဲကိး democracy န့ၣ် နမၤမ့ၢ်တသ့ဘၣ် ကဲထီၣ် democracy မး, တၢ်လၢ democracy န့ၣ် ကဲဝဲတၢ်ဝံတၢ်နါအအၢအသီမး, တၢ်လၢကမျၢၢ်ပြးပြးသနူန့ၣ် နမၤမ့ၢ်တသ့ဘၣ်န့ၣ် ကဲထီၣ်က့ၤတၢ်မၤသံမၤဝီမးန့ၣ်, အဝဲန့ၣ် ကဲထီၣ်ဝဲတၢ်မၤသံမၤဝီ တၢ်အီၣ်လိာ်သး ကဲထီၣ်ဝဲ တၢ်အၢတၢ်နါအီၣ်လိာ်က့ၤသး, တၢ်အၢတၢ်သီအီၣ်လိာ်သး အဝဲန့ၣ် ကဲထီၣ်ယၤန့ၣ်မးနီၤ. အဃိန့ၣ်ဒီး အဝဲန့ၣ် မ့ၢ်တၢ်တခါလၢ ပကဘၣ်ခိးကွၢ်က့ၤလၢခါဆူညါမးနီၤ, အဝဲမ့ၢ်တၢ်တခါလၢပဘၣ်သ့ၣ်ညါ ဒီး ပှၤလၢအဂဲၤလိာ်တၢ်လၢ human rights သ့ၣ်တဖၣ်ဒုး ထံၣ်ဝဲဒၣ်လၢပယီၤကီၢ်ဒုး ကဘၣ်မၤစၢၤ ကဘၣ်ဆီၣ်ထွဲမၤစၢၤအီၤ, ခီမီကဘၣ်မၤစၢၤဒုး လၢတၢ်လီၤဆီလၢအဒူဖိတဝီဖိမး, အတဲဝဲယၤန့ၣ် မၤနၢ်ဂီၢ်ဒုးဒီး ပှၤကမၤစၢၤအဂီၢ်ဒုးန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် ပှၤကမၤစၢၤအဂီၢ်ဒၣ် က့လဲၣ်န့ၣ်ဖဲလဲၣ် နဆိကမိၣ်ကွၢ်ပှၤမၤစၢၤနီၤဝဲ အမဲရကၤ Europe အမဲရကၤမ့ၢ်တမၤစၢၤ Europe မ့ၢ်မၤစၢၤန့ၣ် အဃိန့ၣ် တၢ်လၢ UN န့ၣ် စ့တအိၣ်ဘၣ် တၢ်လၢ UN န့ၣ် တကဲထံကီၢ်ဘၣ်, UN န့ၣ် ကဲဝဲဒၣ် ပျဲစီတခါလၢပှၤအါဂၤလဲၤဘၣ်လဲၤထံၣ်လိာ်သးဒီး ဘှါရှဲလိာ်သကိးတၢ်ဂ့ၢ်ကီလီၤမး UN စ့တအိၣ်ဘၣ်. အဃိန့ၣ်ဒီး ပှၤလၢအဟ့ၣ် UN စ့အါန့ၣ် အိၣ်မနုၤ အိၣ်အမဲရကၤအံၤန့ၣ် အိၣ်အမဲရကၤ အိၣ်ဝဲဒၣ် Europe န့ၣ် ဟ့ၣ် UN စ့အါမး. အဃိန့ၣ် လၢတၢ်ဂ့ၢ်ဝဲအံၤဒုးဒီး ပမ့ၢ်တဲတၢ်ကတိၤလၢလၢ်န့ၣ်ဒုး မ့မ့ၢ်လၢ မ့မ့ၢ်လၢပှၤမ့ၢ်ထံၣ်အစ့နၤဂီၤဒီး တဲပလဲၤတဲနၤမၤစၢၤတသ့မး တၢ်လၢ UN န့ၣ် အကဲအဃိန့ၣ်ဒီး ပကဘၣ်ခိးကွၢ်အံၤဒီး ဆူညါလၢ 2026 မးနီၤ. အဃိန့ၣ်ဒုး ပယီၤမၤတၢ်ဃုထၢတဝီညါ ပမ့ၢ်တတူၢ်လိာ်ဘၣ်စနာ်က့ဒုး ယဆိကမိၣ်တၢ်ဃုထၢမ့ၢ်ပာ်ဂၤတဘၣ်ဂၤတဝီ ကဘၣ်လၢ 2031 လၢန့ၣ်မးနီၤ. 2031 ဒုး ယဆိကမိၣ်ဒီးပှၤကတူၢ်လိာ်ဒီဒူၣ်ဒီထၢဒီး 2031 န့ၣ် ယဆိကမိၣ်ဘၣ်သ့ၣ်သ့ၣ်န့ၣ် NLD နာ်က့ဒီး ကက့ၤနုာ်လီၤကဒါက့ၤတၢ်ဃုထၢ ဒီးယဆိကမိၣ် NUG နာ်က့ အလီၤမၢ်သ့ယံာ်လီၤမးဖဲန့ၣ် 2031 ယဆိကမိၣ် NUG ဒုး အမ့ၢ်မူနာ်က့ အကကသါက့ၤကူနံၤကူနံၤလီၤမး. အဝဲန့ၣ် အဃိလဲၣ် တၢ်လၢပယီၤကီၢ် တၢ်လၢထံကီၢ်တဘ့ၣ်တုၤလၢအမ့ၢ်မၤဝဲတၢ်ဆီတလဲမ့ၢ်န့ၢ်လံဘျီန့ၣ် ခီမီန့ၣ် ပှၤတူၢ်လိာ်လီၤမး ခီမီ ကီၢ်ပယီၤတၢ်ဂ့ၢ်ကီန့ၣ် နဘှါရှဲအီၤလၢတၢ်စုကဝဲၤတန့ၢ်ဘၣ်မး. နဘှါရှဲအီၤလၢတၢ်စုကဝဲၤန့ၣ် အလ့ၤတက့ၤအတန့ၢ်ဘၣ်မးလၢ အိၣ်ဒၣ်လၢ နကဘၣ်ဘှါရှဲဂၤလၢ ကၢ်လီၤမး ခီမီ ကီၢ်ပယီၤတၢ်ဂ့ၢ်ကီန့ၣ် မ့ၢ်တဲလၢ မ့ၢ်ဒၣ်ပယီၤကဒဲကဒဲ အ့ၣ်လိာ်သးဂုာ်နီၤသးစိနာ်ကမီၤလီၤမး. အဃိန့ၣ် ပှၤတနီၤဒုး ပှၤတဲဝဲဒ်အံၤဒ်နုၤ လူၤမၤသံမၤဝီလိာ်သးတၢ်ဒၣ်ဘျုးတအိၣ်နီတမံၤဘၣ် မ့ၢ်တဲတၢ်ကတိၤလၢလၢ်န့ၣ် မ့ၢ်လၢပယီၤတၢ်ဂ့ၢ်ကီန့ၣ် နကွၢ်န့ၣ်သ့ၣ်ညါလီၤမး. ပယီၤအဒုးပှၤပူထီၣ်လီၤတၢ်ဒ်န့ၣ် အဒုးဝဲတနၢၤယ့ၢ်ဘၣ်. ပှၤပူထီၣ်လီၤတၢ်ဒ်န့ၣ် တမ့ၢ်လၢအဒုးပယီၤတနၢၤယ့ၢ်ဘၣ်. အိၣ်ဒၣ်မၤသံမၤဝီလိာ်သးလီၤဒီး ဘၣ်ဒိဆါလၢကမျၢၢ်န့ၣ် မ့ၢ်အဝဲန့ၣ် အဝဲန့ၣ်မ့ၢ်တၢ်တခါလၢပကီၢ်ပယီၤန့ၣ် အအိၣ်ဖးယံာ်လံမး. နီၢ်ကီၢ်န့ၣ် ပယီၤကဒဲကဒဲန့ၣ် ကဘၣ်ဃူဖိးမး. ပယီၤကဒဲကဒဲန့ၣ် အတဘၣ်အ့ၣ်လိာ်သးဘၣ်. ပယီၤကဒဲကဒဲန့ၣ် သုးမ့ၢ်တဲသူန့ၣ် ကဘၣ်တူၢ်လိာ်ဝဲသူ, သုးမ့ၢ်တဲဝါန့ၣ် ကဘၣ်တူၢ်လိာ်ဝါန့ၣ် အဝဲန့ၣ် ပယီၤကဒဲကဒဲမ့ၢ်ဃူဖိးန့ၣ် ခါဆူညါန့ၣ် ပှၤလၢအထီဒါပယီၤရၢၢ်န့ၣ် ဃူဝဲတန့ၢ်လၢၤဘၣ်. တၢ်ဂ့ၢ်ကီန့ၣ် ပယီၤန့ၣ်တဃူယ့ၢ်ဘၣ်. တုၤလၢပယီၤတဃူဘၣ်လီၤ ပှၤလၢထီဒါပယီၤရၢၢ်န့ၣ် အဲၣ်ဝဲရၤဒီး ခီမီလၢပှၤလၢထီဒါပယီၤရၢၢ်နာ်က့ဒၣ် မ့ၢ်ချုးတစဲးမၤတစဲး မ့ၢ်ချုးတစဲးအီၣ်တစဲးယ့ၢ်လီၤဝဲန့ၣ် ကဲတၢ်ဂ့ၢ်ကီဖးဒိၣ်ပယီၤကီၢ်န့ၣ် အဃိန့ၣ် နာ်က့နီၢ်ကတၢၢ်န့ၣ် ပယီၤကဒဲကဒဲကဘၣ်ဃူ, မ့ၢ်တဲ democracy ဒီး democracy ပြး, မ့ၢ်တဲသုးဒီးသုးပြးယဲန့ၣ် အဝဲန့ၣ် ကဲထီၣ်, အဝဲန့ၣ် ခဲခဲအံၤန့ၣ် ခီဖျိလၢကဒဲကဒဲန့ၣ် တဃူတဖိးအဃိန့ၣ် ကီၢ်ပယီၤတၢ်ဂ့ၢ်ကီန့ၣ် မတၤမးလဲၤဘှီန့ၢ်အတန့ၢ်ဘၣ်. အဃိန့ၣ် ပှၤတၢ်လၢပယီၤကီၢ်တၢ်ဂ့ၢ်ကီန့ၣ် ပှၤဘှီန့ၢ်အိၣ်ဒၣ်ပိာ်တူကစၢ်, အိၣ်ဒၣ်ပိာ်တူဒီးထီၣ်ကျဲခံခါဆိကမိၣ် ထီၣ်ကျဲပိာ်တူဘၣ်သ့ၣ်တၢ်ဘှီကသ့မး မ့ၢ်ဂၤလၢပှၤဘှီန့ၢ်ဘၣ်, ကမၤအီၣ်ယၤကလဲၤဝဲတကၠိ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  အဝဲတဟါညါန့ၣ် အဲၣ်ဒိးဟ့ၣ်ခီနီၤသုဘၣ်ဃးလၢကီၢ်ပယီၤတၢ်ဂ့ၢ် အဝဲတၢ်ဃုထၢမးနီၤ, ပကဘီခိးကွၢ်မးနီၤ, အဝဲဒၣ်တခါတကိးဝဲဒၣ်လၢ အ party တခါန့ၣ် မၤလဲၣ်ကိၢ်လီၤ ပြည်သူ့ပါတီ ကိးဝဲဒၣ်, အဝဲဒၣ် ဟးတဲဝဲလဲၣ်ကိၢ် ဟးမၤလဲၣ်ကိၢ်အံၤန့ၣ် ပှၤလၢထီဒါပယီၤရၢၢ်လီၤဒုး ထီဒါတၢ်ဃုထၢဃီဒုးလဲၣ်ကိၢ်အံၤနီၤ, အဃိန့ၣ်ဒီးမၤတဘၣ်ဘၣ် ခိးကွၢ်လၢ 28 သီဝံၤလီၢ်ခံမးနီၤ, 28 သီဝံၤလီၢ်ခံဒုး အဝဲအဲၣ်ဒိးတဲပၠးသုလၢတၢ်ဃုထၢန့ၣ် အဆၢန့ၣ် ကဟးထီၣ်ဝဲကီၢ်န့ၣ်, တၢ်ဃုထၢန့ၣ် အဆၢမ့ၢ်ဟးထီၣ်န့ၣ် ကဟးထီၣ်ဝဲဒၣ်လၢလါ January လၢာ်မးနီၤ, အဝဲန့ၣ် ပယီၤန့ၣ် တၢ်ဃုထၢဝံၤနာ်က့န့ၣ် ပတသ့ၣ်ညါဘၣ် ဘၣ်သ့ၣ်သ့ၣ်ပတစံး ပသ့ၣ်ညါတၢ်စံးဆၢ အဃိန့ၣ် လၢလါ January လၢာ်မးန့ၣ် ပကသ့ၣ်ညါဘၣ်ဝဲဒၣ် တၢ်စံးဆၢအဝဲန့ၣ် လါ 2026 လၢာ်န့ၣ်ဒုး အဝဲန့ၣ် ပယီၤတဲဝဲဒၣ်ကပာ်ဖျါထီၣ်ဝဲဒၣ် တၢ်စံးဆၢ ခီမီန့ၣ် တၢ်ဃုထၢ မတၤဂၤန့ၢ်မ့ၢ်အါ မတၤဂၤန့ၢ်မ့ၢ်တဂၤမ့ၢ်ဂ့ၤ မ့ၢ်ဘျီဒုးဒီး လၢလါ February လါ February မးန့ၣ် ကအိးထီၣ်ဝဲဒၣ်ဘျီၣ်ဒိၣ် မ့ၢ်လါ February ဘျီၣ်ဒိၣ် လါ February န့ၣ် အိးထီၣ်ဘျီၣ်ဒိၣ်မ့ၢ်န့ၢ်ဘၣ်ဒီး ကမၤလၢလါ March မး ကအိးထီၣ်ဘၣ်ဘျီၣ်ဒိၣ် အိးထီၣ်ဘျီၣ်ဒိၣ်မ့ၢ်ဝံၤမးဒီး ကဃုထၢထီၣ်ဝဲဒၣ် ကီၢ်ခိၣ်တၢ ကီၢ်ခိၣ်ခံဝံၤလီၤဒီး ကလဲၤဝဲတဆီတဆီ တုၤလၢလါ April မး ဆိကမိၣ်လါ April March တချုးလၢလါ April ဘၣ် ဆိကမိၣ်ပယီၤ အကီၢ်ခိၣ်န့ၣ်ကဲထီၣ်လီၤမးနီၤ အဃိန့ၣ် ပဘၣ်ခိးကွၢ်ဒီးခါဆူညါပတီၢ်မးနီၤ ခဲတနၤညါန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးလီၤ ပှၤဒိကနၣ်တၢ်ဖိနီၤ မ့ၢ်ဒၣ်တၢ်ဂ့ၢ်ခီအံၤနီၤတက့ၢ်န့ၣ်မ့ၢ်လီၤ အဝဲပယီၤထံရူၢ်ကီၢ်သဲးဒီးပယီၤမၤဝဲလီၤ လဲၤဒ့ခံဒီဃီ လဲၤဒ်သိးပှၤအီသံးမဲာ်ဟံးနာ်က့ မၤဝဲအီၣ်ဝဲလီၤတစိၤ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 ယဲလီၤ ပယီၤကီၢ်တၢ်အိၣ်သးန့ၣ် ဒ်သိးပှၤအီသံးမဲာ်ဟံးလီၤမး လွဲ ခီမီန့ၣ် မူလ့တထံၣ်ထံၣ် ဟးကျဲကျဲဃၢၤထံၣ်ထံၣ် ကျဲပူၤထံၣ်ထံၣ် ဘၣ်တထံၣ် နကွၢ်န့ၣ် လ့ကဒ့ယံၤ ဘၣ်တထံၣ်ဒုး နဆိကမိၣ်နးတချုးပှၤတဂၤဒုး အကန့ၣ်လီၤမးနီၤ တၢ်လၢထံကီၢ်န့ၣ် တၢ်ဂၢၢ်တၢ်ကျၢၤ အလီၤတံၢ်လီၤဆဲးဘၣ်ယၤတအိၣ်ရီရီလဲၣ် မ့ၢ်ယိၤကီၢ်နာ်က့ တၢ်ဃုထၢန့ၣ် သၢနံၣ် တၢ်ဃုထၢဝံၤလီၢ်ခံ ကီၢ်ခိၣ်သၢဂၤ ယံာ်လီၤ ကီၢ်ခိၣ်သၢဂၤလၢယံာ်လီၤ ပဒိၣ်လီၤမၢ်လိာ်ကဲလိာ် ယိၤကီၢ်နာ်က့ အမ့ၢ်မၤတၢ်ဃုထၢန့ၣ် လီၤဆီဘၣ် အမ့ၢ်ထီၣ်ဂၤလၢခံ အဝဲမၤတၢ်ဃုထၢဝံၤဒီး ပၣ်တံၣ်လၢနၢၤတဖုဒီး အိးထီၣ်ဒီး အဝဲဒၣ်အကီၢ်ခိၣ်ဝံၤလီၤကမၤကလဲၤ တၢ်လၢထံရူၢ်ကီၢ်သဲးန့ၣ် အဂၢၢ်ကျၢၤတအိၣ်ဘၣ်ဒ်သိးထံထီၣ်ထံလီၤ ခဲတၢ်ဘျုးတၢ်ဖှိၣ်တဘျီကဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှၤဒိကနၣ်တၢ်ဖိ